သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Weekly Spiritual Library တနွံဘၣ်တနွံ သူၣ်ဂ့ၢ်သးကျိၤ ရ့လိာ်ဖိးတၢ်မၤလိ, ဒီးတနံၤညါအံၤန့ၣ် တၢ်တိာ်မုာ်ဃီၤတၢ်အိၣ်မူ 28 သီတသီန့ၣ် အဝဲအဆၢဒိၣ် 28 ဆၢဒိၣ် လၢအခိၣ်တီမ့ၢ်ဝဲဒၣ် တၢ်အံၤဟံးန့ၢ်တၢ်ဆၢကတီၢ်လီၤ. It takes time. လၢပတၢ်ဒိၣ်ထီၣ်အဂီၢ်န့ၣ် မ့ၢ်တၢ်လၢအဟံးန့ၢ်တၢ်ဆၢကတီၢ်အံၤန့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤအဲၣ်ဒိးလၢပကဒိၣ်ထီၣ်လီၤ. ပကဒိၣ်ထီၣ်အဂီၢ်န့ၣ် ဟံးန့ၢ်တၢ်ဆၢကတီၢ်ဒိၣ်မးလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤ လၢပတၢ်မၤလိတနံၤ ကဟဲစိာ်န့ၢ်ပှၤ တၢ်ကူၣ်သ့ တၢ်သးဖး တၢ်သးဆး တၢ်ဒိၣ်ထီၣ်အါထီၣ်ဂုၤထီၣ် ပသီထီၣ်သူထီၣ်သးထီၣ်လၢယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 28 သီတသီန့ၣ် တၢ်အံၤ ဟံးန့ၢ်တၢ်ဆၢကတီၢ်လီၤ. It takes time အံၤန့ၣ်လီၤ. လံာ်စီဆှံအံၤန့ၣ်မ့ၢ်ဝဲဒၣ်ဖဲ ဖံလံးပံးအဆၢဒိၣ် 1 အဆၢဖိ 6 လၢစံးဝဲဒၣ်, ယနာ်ယဲဒၣ်လၢကစၢ်ယွၤလၢအစးထီၣ် အတၢ်မၤအဂ့ၤတမံၤလၢသုပူၤန့ၣ် ကမၤဒံးဝဲဆူညါတုၤအလၢထီၣ်ပှဲၤထီၣ်ဝဲတစု ဖဲယ့ၣ်ၡူးခရံာ်အမုၢ်တနံၤန့ၣ်လီၤ. ကစၢ်ယွၤလၢအစးထီၣ်မၤတၢ်လၢပတၢ်အိၣ်မူပူၤန့ၣ် ကမၤဝဲတဆီဘၣ်တဆီတုၤအလၢထီၣ်ပှဲၤထီၣ် ဆူတၢ်ဒိၣ်တုာ်ခိၣ်ပှဲၤလၢကစၢ်ယ့ၣ်ၡူးခရံာ်အပူၤ လၢကစၢ်ယ့ၣ်ၡူးခရံာ်အမုၢ်တနံၤန့ၣ်လီၤ. ပှၤကွဲးတၢ်စံးဝဲဒၣ်လၢ ကျဲခီဂာ်တၢ်လၢအဖုၣ် shortcut တအိၣ်ဝဲဒၣ်လၢတၢ်ဒိၣ်တုာ်ခိၣ်ပှဲၤအဂီၢ်ဘၣ်. There is no shortcuts in maturity. နမ့မ့ၢ်ပှၤတဂၤလၢအဲၣ်ဒိးဒိၣ်တုာ်ခိၣ်ပှဲၤတဂၤန့ၣ်န့ၣ် အခီပညီန့ၣ် ကျဲအဖုၣ်တအိၣ်လၢနဂီၢ်ဘၣ်. အခီပညီန့ၣ်န့ၣ် ဖိသၣ်တဂၤကဒိၣ်ထီၣ် လိၣ်ဘၣ်ဝဲအနံၤအသီအနံၣ်အလါ, ဒီးဒ်န့ၣ်အသိး ဖိသၣ်တဂၤအိၣ်လၢအမိၢ်အဟၢဖၢညါပူၤ လိၣ်ဘၣ်ဝဲတၢ်ဆၢကတီၢ်, အဃိသတးန့ၣ်ဒီး shortcut ကျဲအဖုၣ်န့ၣ်တအိၣ်ဝဲဘၣ်န့ၣ်လီၤ. အခီပညီ ဒ်သိးဒီးပကဒိၣ်ထီၣ်အဂီၢ်န့ၣ် ပကဘၣ်ဟံးန့ၢ်တၢ်အလီၢ်အဆိကတၢၢ်တတီၤ အဆိကတၢၢ်တတီၤလၢပတၢ်အိၣ်မူပူၤ, အခီပညီ ပကဘၣ်ဟံးန့ၢ်တၢ်လီၢ်တၢ်ကျဲတတီၤတီၤ, ဟံၣ်ဃီတဖျၢၣ်ဖျၢၣ် ဒူၣ်ဖိထၢဖိတဒူၣ်ဒူၣ်, အဝဲပကဘၣ်ဟံးန့ၢ် အဝဲပကိးဝဲဒၣ်လၢ beachhead, အခီပညီ နကလဲၤမၤန့ၢ်ကီၢ်တဖျၢၣ်အဂီၢ်န့ၣ် နဘၣ်စးထီၣ်လၢ ကၢၢ်နံၤတၢ်လီၢ်ဖိတတီၤ, ဒီးလၢခံတဆီတဆီန့ၣ်ဒီး အဝဲအံၤန့ၣ် နမၤန့ၢ်ကၢၢ်နံၤဒီတနံၤညါ အဝဲန့ၣ် တၢ်ဒုးသုးဒုးသံၣ်အကျိၤအကျဲအသိးန့ၣ် ဒ်သိးဒီးပကမၤန့ၢ်ကီၢ်တဖျၢၣ်န့ၣ်န့ၣ် ပကဘၣ်စးထီၣ်လၢ beachhead, အခီပညီန့ၣ်န့ၣ် ကၢၢ်နံၤတၢ်လီၢ်ဖိတတီၤတီၤ လၢပကဆီလီၤအဂီၢ် ဒ်န့ၣ်အသိးန့ၣ်ဒီး ပတၢ်ဒိၣ်ထီၣ်အပူၤစ့ၢ်ကီးန့ၣ်ဒီး ပကဘၣ်ဆီလီၤပသး လၢတၢ်လီၢ်တတီၤတီၤ လၢကစၢ်ယွၤအပူၤ, ဟံၣ်ပူၤဃီပူၤ, ဒီးတၢ်ကူၣ်သ့တၢ်မၤလိမၤဒိးအပူၤ ဒီးလၢခံပဒိၣ်ထီၣ်ပဝဲဒၣ် တဆီဘၣ်တဆီန့ၣ်လီၤ. ဒီးပှၤကွဲးတၢ်န့ၣ်စံးဝဲဒၣ်လၢ Why does it take so long? ဘၣ်မနုၤအဃိသတးဒီးတၢ်ဆၢကတီၢ်ယံာ်ဝဲထဲန့ၣ်လဲၣ်. ဒီးအဝဲတဲဝဲဒၣ်လၢပဒိၣ်ထီၣ်န့ၣ်န့ၣ် အခီပညီန့ၣ်န့ၣ် တုၤပကကဲထီၣ်ပှၤဒိၣ်တုာ်ခိၣ်ပှဲၤတဂၤန့ၣ် အဝဲဟံးန့ၢ်တၢ်ဆၢကတီၢ်အါမးလီၤ. အပျဲၢ်အဘီၣ်သ့ၣ်တဖၣ်စ့ၢ်ကီး ပိာ်ကစၢ်ယ့ၣ်ၡူးခရံာ်အခံဒီးကဒိၣ်တုာ်ခိၣ်ပှဲၤအဂီၢ်န့ၣ် အဝဲတၢ်ဆၢကတီၢ်လိၣ်ဝဲအါမး. ဘၣ်မနုၤအဃိသတးလဲၣ်န့ၣ် တၢတဘီန့ၣ်န့ၣ် ပမ့ၢ်ပှၤတဖၣ်လၢ ကသ့မၤလိတၢ်ဃၢဃၢန့ၣ်လီၤ. ပမ့ၢ်ပှၤတဖၣ်လၢအသ့မၤလိတၢ်ဃၢဃၢတဖၣ်န့ၣ်လီၤ. We are slow learners. ဒ်သိးပကတိၢ်န့ၢ်တၢ်တဘျီအဂီၢ်န့ၣ် ပှၤဘၣ်တဲပှၤအဘျီဘျီအဘျီဘျီ ဒ်သိးဒီး ပမၤဝဲကဘၣ် ပတိၢ်န့ၢ်ဝဲကန့ၢ် ပကသ့ၣ်ညါထီၣ်တၢ်န့ၣ်လီၤ. ခံခါတခါန့ၣ်တဲဒၣ်လၢ We have a lot to unlearn. We have a lot to unlearn. အခီပညီ တၢ်လၢပဒိးန့ၢ် ပသ့ၣ်ညါတ့ၢ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်တၢ်လၢအဘၣ်အဃိသတးန့ၣ်ဒီး ပကဘၣ်မၤဟါမၢ်ကွံာ်ပလုၢ်ပလၢ်သ့ၣ်တဖၣ်န့ၣ်လီၤ. ပကဘၣ်မၤဟါမၢ်ကွံာ်ပလုၢ်ပလၢ်တဖၣ်အိၣ်ဒံးဝဲအါမးန့ၣ်လီၤ. We have a lot to unlearn. ဒီးတၢ်ဒိအိၣ်ဝဲတဂၤလၢ ပှၤခံဂၤန့ၣ် ကလဲၤဒ့လိသးတၢ်, ဒီးပှၤတဂၤန့ၣ် ဒ့ဘၣ်ဝဲဒၣ်တစဲးတစဲး, ဒီးပှၤတဂၤန့ၣ် ဒ့တၢ်တဘၣ်နီတစဲးဘၣ်. ဒီးပှၤလၢအကသိၣ်လိအီၤတဂၤန့ၣ်န့ၣ် ပှၤလၢအဒ့တၢ်တဘၣ်နီတစဲးန့ၣ်န့ၣ် ဃ့ဝဲအပှ့ၤဘၣ်, ဒီးပှၤလၢအဒ့တၢ်ဘၣ်တစဲးစဲးန့ၣ် ဃ့ဝဲအပှ့ၤဒိၣ်, နန့ၣ်ဒ်ပှၤလၢအဒ့ဘၣ်တစဲးတစဲး, လၢတၢ်န့ၣ်အဃိ ပှၤလၢအဒ့ဘၣ်တၢ်တစဲးတစဲးတၢ်န့ၣ်တဲဒၣ်, ယဲဒ့ဘၣ်တၢ်တစဲးတစဲးစရီန့ၣ် ပှၤတဂၤအံၤမးတဒ့တၢ်တဘၣ်နီတစဲးအဃိသတးန့ၣ် ဘၣ်မနုၤအဃိသတး နဃ့ယၤအပှ့ၤဒိၣ်န့ၣ်ဒ်ပှၤလၢအဒ့တၢ်တဘၣ်နီတစဲးလဲၣ်. ဒီးပှၤလၢအသိၣ်လိတၢ်တဂၤန့ၣ်တဲလၢ နဲနဒ့တၢ်ဘၣ်တစဲးတစဲး နဒ့တၢ်ယဲန့ၣ်တလိၤလီၤအသး, ဒီးအခီပညီန့ၣ် အကျဲအကပိာ်အဃိသတးန့ၣ်န့ၣ်ဒီး ယကဘၣ်မၤဟါမၢ်ကွံာ် နတၢ်သ့တၢ်ဘၣ်လၢအကျဲအကပိာ်တလိၤသ့ၣ်တဖၣ်, ဒီးယကဘၣ်သိၣ်လိနၤကျဲအကပိာ်လၢအလိၤသ့ၣ်တဖၣ်အဃိသတးန့ၣ်ဒီး ယဃ့နၤခံစးလီၤ. ပှၤတဂၤန့ၣ် တဒ့ဘၣ်တၢ်နီတဘျီ တမၤလိဘၣ်တၢ်နီတဘျီ အိၣ်ဒၣ်ယသိၣ်လိအီၤဒီး အဝဲမ့ၢ်ပိာ်ထွဲဒီး အဝဲန့ၣ်ညီလီၤ. အဃိသတးန့ၣ်န့ၣ်ဒီး we have a lot to unlearn. အခီပညီန့ၣ်န့ၣ် ပအိၣ်ဒီးပသကဲးပဝးသ့ၣ်တဖၣ်လၢအတမၤဒိၣ်ထီၣ်ပှၤ လၢပကဘၣ်မၤလီၤမၢ်ကွံာ်ဝဲဒၣ်အံၤန့ၣ်လီၤ. ဒီးသၢဘီတဘီန့ၣ်မ့ၢ်ဝဲဒၣ် ပပျံၤတၢ်ဒ်သိး လၢတၢ်ဆီၣ်လီၤအသးပူၤ ပကွၢ်ဆၢၣ်မဲာ်ပနီၢ်ကစၢ်ဒၣ်ပဝဲ လၢတၢ်မ့ၢ်တၢ်တီအပူၤန့ၣ်လီၤ. We are afraid to humbly face the truth about ourselves. အခီပညီန့ၣ်န့ၣ် ပနီၢ်ကစၢ်ဒၣ်ဝဲ ပမ့ၢ်တဲလၢ ပတသ့ၣ်ညါတၢ် ပတနၢ်ပၢၢ်တၢ် အဝဲပခီၣ်တကဲဘၣ်. အဃိသတးန့ၣ် ပကဘၣ်ဆီၣ်လီၤပသး လၢပကဆီၣ်လီၤပသး ဒ်သိးဒီးပကမၤလိန့ၢ်တၢ်မ့ၢ်တၢ်တီလၢပနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. အဃိသတးန့ၣ် အဝဲတဲဒၣ်လၢ မ့တမ့ၢ်လၢတၢ်လဲလိာ်အသးဘၣ်ဒီး တၢ်ဒိၣ်ထီၣ်တအိၣ်ဝဲဘၣ်လီၤ. ဒီးတၢ်လဲလိာ်လၢတအိၣ်ဒီးတၢ်ပျံၤ မ့တမ့ၢ်တၢ်လီၤမၢ်, ဒီးတၢ်လီၤမၢ်လၢတအိၣ်ဒီးတၢ်ဆူးတၢ်ဆါန့ၣ် တအိၣ်ဘၣ်လီၤ. အဃိသတးန့ၣ်န့ၣ်ဒီး ပကဘၣ်ဒုးလီၤမၢ်ကွံာ်, ပကဒုးလီၤမၢ်တၢ်အဂီၢ် ပပျံၤတၢ်, ဒီးပမ့ၢ်ပျံၤတၢ်ဒီး အဝဲန့ၣ်မ့ၢ်တၢ်လၢအမၤဆူးမၤဆါပှၤ ပတၢ်လီၤမၢ်အဃိ ပကဘၣ်မၤလီၤမၢ်ကွံာ်တၢ်သ့ၣ်တဖၣ်အံၤန့ၣ်လီၤ. ဒီးလွံၢ်ခါတခါန့ၣ်မ့ၢ်ဝဲဒၣ် Growth is often painful and scary. တၢ်ဒိၣ်ထီၣ်အံၤ အါတက့ၢ် မၤဆူးမၤဆါပှၤဒီးမၤပျံၤပှၤအံၤန့ၣ်လီၤ. အခီပညီန့ၣ်န့ၣ် လၢညါခီ ပစးလီၤလိာ်ကွဲ weight, weight တၢ်ဃၢတၢ်စူၣ်န့ၣ် အဝဲနမ့ၢ်စိာ်လီၤတၢ်ဃၢန့ၣ် အဝဲန့ၣ် လၢခံတဝီန့ၣ် နဖံးနညၣ်ယဲန့ၣ်ဆါလီၤ. အဃိသတး နမ့ၢ်ဘၣ်ယိၣ်လၢနဖံးနညၣ်သုတဆါတဂ့ၤအဂီၢ်န့ၣ်ဒီး အဝဲအံၤန့ၣ်န့ၣ် နတဒိၣ်ထီၣ်ဘၣ်. နစးထီၣ်ဃ့ၢ် နတဃ့ၢ်ဝံၤနီတဘျီ ဂီၤခီနဂဲၤဆၢထၢၣ်ဃ့ၢ်ဒီး လၢခံတဝီဒီး အခီပညီ နခီၣ်ဒုၣ်သၣ်ဒီး နစ့ဒုၣ်ဒီးဆါလီၤ. ဘၣ်ဆၣ်မ်န့ၣ်န့ၣ် နမ့ၢ်ခီၣ်ဆါနသး ဒီးနမ့ၢ်မၤကျဲးစၢးတၢ်ဆူညါတပှၢ်ပှၢ်အဃိသတးန့ၣ်ဒီး နတၢ်ဒိၣ်ထီၣ်အဝဲန့ၣ် နမ့ၢ်ဃ့ၢ်မ့ၢ်ဂ့ၤ, နမၤ weight မ့ၢ်ဂ့ၤ, နမၤ exercise တခါဂ့ၤတခါဂ့ၤန့ၣ်န့ၣ် နတၢ်ဒိၣ်ထီၣ်အံၤန့ၣ် ကအိၣ်ဝဲဒၣ်အံၤန့ၣ်လီၤ. ဒီးယဲၢ်ခါတခါန့ၣ် habits takes time to develop. တၢ်လၢတၢ်အလုၢ်အလၢ်န့ၣ် ဟံးန့ၢ်တၢ်ဆၢကတီၢ် လၢနကမၤဒိၣ်ထီၣ်အီၤအဂီၢ်န့ၣ်လီၤ. နကမၤဒိၣ်ထီၣ်နလုၢ်နလၢ်လၢတၢ်ထုကဖၣ်မ့ၢ်ဂ့ၤ, နကမၤဒိၣ်ထီၣ်နလုၢ်နလၢ်လၢတၢ်ဖးလံာ်စီဆှံမ့ၢ်ဂ့ၤ, နကမၤဒိၣ်ထီၣ်နလုၢ်နလၢ်လၢတၢ်ဆီၣ်လီၤသး, တၢ်အဲၣ်တၢ်ကွံ, တၢ်ဆိကမိၣ်တၢ်လၢပှၤဂၤအဂီၢ်, တၢ်ကီၤသူၣ်ကီၤသး, တၢ်သူၣ်စူၤသးနွံ အဝဲဆဲန့ၣ်, တၢ်အဲၣ်တၢ်ကွံ, တၢ်ဃူတၢ်ဖိးဆဲန့ၣ် အဝဲန့ၣ်လိၣ်ဘၣ်တၢ်ဆၢကတီၢ် လၢနကသိၣ်လိလီၤက့ၤနသး, မၤလိလီၤက့ၤနသး လၢတၢ်လဲၤခီဖျိတမံၤအဖီခိၣ်န့ၣ် သိၣ်လိယၤမနုၤလဲၣ်. အဃိသတးန့ၣ်န့ၣ်ဒီး တၢ်အလုၢ်အလၢ်တဖၣ်န့ၣ်ဒီး ဟံးန့ၢ်တၢ်ဆၢကတီၢ်အါမး လၢတၢ်ကဒိၣ်ထီၣ်အဂီၢ်လီၤ. အဝဲအံၤန့ၣ် တၢ်ဒိၣ်ထီၣ်အဂီၢ်လၢ အဟံးန့ၢ်တၢ်ဆၢကတီၢ်အါမး, ဘၣ်မနုၤအဃိအဟံးန့ၢ်တၢ်ဆၢကတီၢ်အါမးလဲၣ်. အိၣ်ဒီးတၢ်ဂ့ၢ်လွံၢ်ဘီယဲၢ်ဘီန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်နီၤဖးခံခါတခါန့ၣ် Don't get in a hurry. တဘၣ်မၤချ့ချ့တဂ့ၤ. တဘၣ်မၤချ့ချ့ ဒ်သိးနကဒိၣ်ထီၣ်အဂီၢ်တဂ့ၤ. ဒီးနီၤဖးလီၤတၢ်တမံၤန့ၣ်န့ၣ် နၤလၢကစၢ်ယွၤမၤတၢ်လၢနတၢ်အိၣ်မူပူၤ ဖဲနတကလၢၤန့ၢ်ဒၣ်လဲာ်အခါန့ၣ်လီၤ. ဖဲနတကလၢၤဘၣ်ဒၣ်လဲာ်န့ၢ်ဒၣ်အခါန့ၣ် သ့ၣ်ညါလၢကစၢ်ယွၤမၤတၢ်လၢနပူၤတက့ၢ်. Believe God is working in your life even when you don't feel it. အခီပညီန့ၣ် ကစၢ်ယွၤမၤတၢ်လၢနပူၤ ဖဲနတကလၢၤဘၣ်ဒၣ်လဲာ်အခါ ဒ်သိးဒီးနကဒိၣ်ထီၣ်လီၤ. အဃိသတးန့ၣ်န့ၣ်ဒီး တဘၣ်မၤချ့ချ့တဂ့ၤ. အခီပညီန့ၣ်န့ၣ် နနီၢ်ခိအတၢ်ဒိၣ်ထီၣ်, အခီပညီန့ၣ်န့ၣ် နက့ၢ်နဂီၤအတၢ်ဒိၣ်ထီၣ် တၢ်သ့ၣ်တဖၣ်အံၤန့ၣ် မၤအသးတဆီတဆီ နတကလၢၤဘၣ် နတသ့ၣ်ညါဘၣ်. ဘၣ်ဆၣ်က့အီၤန့ၣ်ဒီး အခီပညီန့ၣ်န့ၣ် နဒိၣ်ထီၣ်ဝဲဒၣ်အံၤန့ၣ်လီၤ. ဒီးခံမံၤတမံၤအီၤန့ၣ်န့ၣ် ပာ်လံာ်ကွဲးနီၣ်တၢ်မ့တမ့ၢ် တၢ်ကွဲးနီၣ်လၢနမၤလိန့ၢ် တၢ်မၤလိတဖၣ်န့ၣ်တက့ၢ်. Keep notebook or journal of lessons learned. အခီပညီန့ၣ် နကဘၣ်ပာ်တၢ်ကွဲးနီၣ်. အဃိသတး ယဖိယလံၤစၢ်န့ၣ်ဒီး လၢသိၣ်လိတဲဒၣ်လၢကွဲးနီၣ်တၢ် တနံၤတနံၤအတၢ်အိၣ်မူကစၢ်ယွၤဆိၣ်ဂ့ၤပှၤန့ၣ် အါမးလီၤ. 1 နၣ်ရံၣ်အတီၢ်ပူၤ, 2 နၣ်ရံၣ်အတီၢ်ပူၤ, တၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ရ့လိာ်မုာ်လိာ်သကိးသး ဖိလံၤယဲန့ၣ် ဟဲမၤလိကစၢ်ယွၤအကလုၢ်ကထါဒီး နၢ်ဟူကစၢ်ယွၤအကလုၢ်ကထါ တၢ်သူၣ်ဝံၣ်သးဆၢယဲန့ၣ်အိၣ်. အဃိသတးန့ၣ် တဲလၢကွဲးနီၣ်တၢ်, နမ့ၢ်တကွဲးနီၣ်တၢ်အဃိသတးန့ၣ်န့ၣ်ဒီး နတၢ်အိၣ်မူတနံၤ အခီပညီနတသ့ၣ်ညါ, တနွံနတသ့ၣ်ညါ, တလါနတသ့ၣ်ညါ, တနံၤနသ့ၣ်ညါ, နအိၣ်လံာ်စီဆှံကၠိ 3 နံၣ် 4 နံၣ် ဘၣ်ဆၣ်က့အီၤန့ၣ်ဒီး နမ့ၢ်တအိၣ်ဒီးတၢ်ကွဲးနီၣ်ဆၢန့ၣ် တၢ်သ့ၣ်တဖၣ်အံၤန့ၣ် ဟါမၢ်ကွံာ်ခဲလၢာ်ခဲဆ့လီၤ. အဃိသတးန့ၣ် keep notebook or journal of lessons learned. ဒီးတဂီၤညါအံၤ ယလဲၤတံၢ်ယခိၣ်သူန့ၣ်နီၤ, ဒီးယမၤလိန့ၢ်တၢ်မနုၤလဲၣ်န့ၣ် ပှၤခိၣ်သူလၢအထီ ဒီးဘံဘူဆးဃာ်အသးအံၤန့ၣ်န့ၣ် လၢမံးနံး 10, 15 မံးနံးအပူၤဝဲန့ၣ်န့ၣ် အဝဲအံၤန့ၣ် ပှၤမၤရှဲထီၣ်က့ၤသ့လီၤ. အဃိသတးန့ၣ်န့ၣ်ဒီး အဝဲန့ၣ်န့ၣ် တၢ်အိၣ်မူန့ၣ်န့ၣ် နမ့ၢ်အိၣ်ဒီးန strategy, နမ့ၢ်အိၣ်ဒီးန method အဝဲအံၤန့ၣ် နမ့ၢ်အိၣ်ဒီး အခီပညီန့ၣ် န facilities နီၤ, တၢ်လၢအလီၢ်အိၣ်ဝဲဆၢ နမၤရှဲက့ၤအီၤသ့ညီကဒၣ်အံၤန့ၣ်လီၤ. အဃိသတး နမၤလိန့ၢ်တၢ် တဂီၤညါအံၤ နမၤလိန့ၢ်တၢ်, တဟါညါအံၤ နကမၤလိန့ၢ်တၢ်, နမံမီၢ်ဒီးနမၤလိန့ၢ်တၢ်, အဃိနဘၣ်ကွဲးနီၣ်တၢ်လၢ နမၤလိန့ၢ်တၢ်သ့ၣ်တဖၣ်အံၤန့ၣ်လီၤ. ဒီးသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် အိၣ်ဒီးတၢ်ဝံသးစူၤလၢယွၤဒီးနနီၢ်ကစၢ်ဒၣ်နဲအဖီခိၣ်တက့ၢ်. နဘၣ်ဝံသးစူၤလီၤနသး, အခီပညီတဘျီတခီၣ်န့ၣ်န့ၣ်ဒီး ယမၤလိတၢ်ထဲအံၤညါဘၣ်အဃိသတးဒီး ယတၢ်အိၣ်မူတဒိၣ်ထီၣ်လဲၣ်, ယဖးလံာ်ထဲအံၤညါ, ယကျဲးစၢးတၢ်ထဲအံၤညါ, ယတိၢ်ရူးလံာ်စီဆှံထဲအံၤညါ, ယထုကဖၣ်တၢ်ထဲအံၤညါ, ဘၣ်မနုၤအဃိသတးဒီး ကစၢ်ယွၤတထံၣ်တမၤစၢၤယၤလဲၣ်. အဃိသတးန့ၣ်န့ၣ်ဒီး အိၣ်ဒီးတၢ်ဝံသးစူၤလၢယွၤဒီးနနီၢ်ကစၢ်ဒၣ်နဲအဖီခိၣ်တက့ၢ်. Be patient with God and with yourself. နဘၣ်ဝံသးစူၤ ကစၢ်ယွၤထံၣ်လီၤနၤ, ကစၢ်ယွၤကွၢ်လီၤ, နမ့ၢ်တကလၢၤဘၣ်, နမ့ၢ်တသ့ၣ်ညါဘၣ်ဆၣ်က့န့ၣ်ဒီး ကစၢ်ယွၤကမၤစၢၤနၤအံၤန့ၣ်လီၤ. ဒီးလွံၢ်ခါတခါန့ၣ် တဲဒၣ်လၢ တဘၣ်သးဟးဂီၤတဂ့ၤ. Don't be discouraged, don't be discouraged. အဃိသတးန့ၣ်ဒီး လၢနတၢ်အိၣ်မူအတၢ်ဒိၣ်ထီၣ် လၢဟံၣ်န့ၣ်တၢ်ဆၢကတီၢ်အါမးအပူၤန့ၣ် တဘၣ်သးဟးဂီၤတဂ့ၤ. ပဝဲလၢပသးအိၣ် 60, 70 ဒၣ်လဲာ် ဒ်သိးစီၤကၤလ့း အဝဲအသးတဟးဂီၤ, ဟ့ၣ်ယၤလၢကစၢၢ်တဖျၢၣ်န့ၣ်တက့ၢ်ဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတံာ်တာ် လၢတၢ်အိၣ်မူအပူၤလီၤ. ဘၣ်ဆၣ်က့န့ၣ်ဒီး တုၤလီၤလၢနုာ်လီၤဆူထံကီၢ်တၢ်စံးပာ်ညါပူၤ, ဒီးအဖုဆ့မီၤန့ၣ်တဲဒၣ်လၢ နယ်မြေဝေချမ်းရေး, နယ်မြေဝေချမ်းရေး, ဒီးအဝဲသ့ၣ်နုာ်လီၤဆူကီၢ်တၢ်စံးပာ်ဒီးကဒိးန့ၢ် တၢ်လီၢ်တၢ်ကျဲတတီၤတတီၤ မတၤကဟံးန့ၢ်တၢ်လီၢ်ဝဲ မတၤကဟံးန့ၢ်တၢ်လီၢ်ဝဲလဲၣ်. အဝဲစီၤကၤလံၤန့ၣ် ဟံးန့ၢ်ဝဲဒၣ်တၢ်လီၢ်လၢ လိၣ်ဒံးတၢ်ကဒုးအီၤ, တၢ်ကဘၣ်ဒုးအီၤ, ဒီးတဲဒၣ်လၢဟ့ၣ်ယၤလၢကစၢၢ်တဖျၢၣ်န့ၣ် တဘၣ်သးဟးဂီၤတဂ့ၤ, အိၣ်ဒီးတၢ်သူၣ်ဒူသးဒူ, အခီပညီန့ၣ်လၢနတၢ်ဒိၣ်ထီၣ်အပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပတၢ်အိၣ်မူဒိၣ်ထီၣ်ဒၣ်တနဲၣ်နဲၣ်လီၤ. စးထီၣ်လၢပဖိသၣ်အကတီၢ်တုၤမုၢ်မဆါတနံၤညါအံၤ, ဒီးပကစၢ်သးဘိယ့ၣ်ၡူးခရံာ်စံး, မ်သုလၢထီၣ်ပှဲၤထီၣ်, ပဘၣ်ဒိၣ်ထီၣ်ပတုၤလၢတၢ်လၢတၢ်ပှဲၤတစုလီၤ. လၢတၢ်အံၤအဃိသတး ကွၢ်က့ၤပှၤ, ဆိၣ်ဂ့ၤပှၤ, အိၣ်ဒီးပှၤ, ကုကယာ်ပှၤ, နဲၣ်လိပှၤ, သိၣ်လိပှၤ, ဟ့ၣ်ဂံၢ်ဟ့ၣ်ဘါ, တိစၢၤမၤစၢၤပှၤ, လၢပကစၢ်သးဘိယ့ၣ်ၡူးခရံာ်အမံၤအဃိန့ၣ်တက့ၢ်, ပၢ်ယွၤဧၢ, အၤမ့ၣ်.